ဟ့ၣ်ဒၣ်ပဟီၣ်ခိၣ်, နကွၢ်လၢအဝဲန့ၣ် ထိမ့ၢ်န့ၣ်ဂ့ၤလိာ်ကွဲန့ၣ်, ပကပျံၤဝဲဒၣ်ထိတီၢ်စဲးအ့ခၢၣ်ထံဆၢန့ၣ် တဲဘၣ်တက့ၢ်ဘၣ်, စိတ်ဝင်စားပါ, federal န့ၣ် တစိတ်ဝင်စားဘၣ် တၢ်လဲၤဟုၣ်န့ၣ်တၢ်, ပဝဲပပှၤကညီန့ၣ် ပနါသံပှၤကိးလၢအဝဲန့ၣ် လံာ်မၤခးမီယါန့ၣ်, ပတိၢ်လီၤပသးပတဲလၢပကပှ့ၤကသ့ၣ် ပကပှ့ၤကဆီ, ဆီတဘ့ၣ်မးပပှ့ၤတန့ၢ်ဘၣ်, ပတဲလီၤပသးလၢပကမၤ federal, နမၤ federal နကီၢ်သူလ့ၤ federal, DKBA, BGF, PC မး အအိၣ်ဃူအိၣ်ဖိးဝဲ နမၤဃူမၤဖိးတသ့, နကိးလီၤသးလၢနကမၤဃူမၤဖိးကလုာ်ဒိၣ်လၢ ကီၢ်ပယီၤတီဝဲ ပှၤပျုၢ်တၢ်မၤ ပှၤပျုၢ်တၢ်တဲဒၣ်ဝဲန့ၣ်, ပှၤခိၣ်နူာ်မ့ၢ်ပှဲၤပှၤတတဲဒၣ်န့ၣ်ဘၣ်, အန့ၣ်ပှၤပျုၢ်, ကိးလီၤသးလၢပကမၤလၢ federal တၢ်န့ၣ်, နသးက federal န့ၣ် မၤဆိလၢ PC, DKBA, အဝဲန့ၣ် PC, DKBA ဝဲဒၣ်မး BGF, KNLA, KNDO အ federal လီၤ, မ့ၢ်ဝံၤမးန့ၣ်ထီၣ်တဆီတဆီ, လၢတချံဒၣ်, အဝဲန့ၣ် ကီၢ်ပူၤမၤတၢ်ဃူတၢ်ဖိးန့ၣ် လဲၤမၤဘျီဃီတၢ်, အဝဲန့ၣ်န့ၣ် ပှၤပျုၢ်တၢ်မၤ, တၢ်ဝဲဒၣ်ပှၤပျုၢ်, ပှၤအိၣ်ဒၣ်ပှၤပျုၢ်တၢ်ဆိကမိၣ် ပှၤပျုၢ်တၢ်တဲ ပှၤပျုၢ်တၢ်မၤ, ဒီးပှၤလၢအတယံၤယူၤပျၢ်ထီၣ်ဒီးပူၤဝဲအခံန့ၣ် ပှၤလၢယံၤယူၤပျၢ်ထီၣ်ဒီးမၤဝဲဒၣ်န့ၣ်, မ့ၢ်နမ့ၢ်သးမၤ federal မ့ၢ်ဆံးသိးတၢ်ဘၣ်, BGF နတၢ်ဘၣ်လီၤမး, BGF အိၣ်ထံဆၢကီၢ်ဆၢနၤ နကဘၣ်ခဲ BGF န့ၣ် နကဘၣ်ခဲအီၤန့ၣ် ဆီဆၣ်တၢ်န့ၣ်, အဝဲန့ၣ်တခါ, နမ့ၢ်သးဟ့ၣ်လီၤလၢလီၢ်ကဝီၤတကွဲတကွဲဒီး PC တၢ်ဘၣ်ဝဲန့ၣ်, လီၢ်ကဝီၤကစၢ်မုၢ်အိၣ်မုာ်မုာ်ခုၣ်ခုၣ်လီၤဒီး ကမၤဘှံးဘှါသးဒီးပှၤဂၤ တၢ်ဘၣ်ဝဲန့ၣ်, ဒီးနမ့ၢ်သးမၤလၢ လီၢ်တဝီဂၤတူၢ်ဂၤတူၢ်ဒီး အန့ၣ်မ့ၢ်နီၤ, ဒ်သိးအဝဲန့ၣ် ဒ်သိး အလၢ DKBA မ့ၢ် အိၣ်ဒ်သိးအဝဲန့ၣ် စိၤစံမံၤမတၤမနုၤ အိၣ်ဂၤတူၢ်ဂၤတူၢ်ဒီး အိၣ်ပှၤညီတလဲၤမၤဘိဒီး ဝံၤဝဲန့ၣ်န့ၣ်, တဲထီၣ်တၢ်ဟီတကျါတၢ် မၤတၢ်ဟီတကျါတၢ်, အမ့ၢ်တဲဒၣ်ကနၣ် တသးကလဲၤပျံၤလၢ ခံကထိဃိးတၢ်ဘျၢခိၣ်သ့ၣ်, ပှၤလဲၤတဲလၢပ့ၣ်လိၣ်အတၢ်ဂ့ၤ ဒီးပ့ၣ်လိၣ်အတၢ်ဂ့ၤမ့ၢ်ဃီ နခိၣ်နနၢ်နလဲၤထီၣ်တဂၤ တလဲၤထီၣ်နီတဂၤဘၣ်. ထိတီၢ်စဲး အဲ constitution န့ၣ် ပှၤကညီဖိတကွဲးနီတဂၤဘၣ်, ဒိၣ်ကလုာ်ဒိၣ်လၢ်တကွဲးနီတဂၤ, အပျုၢ်ဒီးကွၢ်လၢမ့ၢ်တခိၣ်သ့ၣ်သးကလဲၤပျံၤ, တၢ်လၢနတကွဲးဘၣ်န့ၣ် နသးလဲၤပျံၤအီၤန့ၣ် နပျုၢ်, တဲနဘၣ်ဆိကမိၣ်ဒီးလၢအဝဲသ့ၣ်အဂီၢ်, တၢ်လၢ နမ့ၢ်တဲဘၣ်ဖဲလၢနသးကမၤမိၢ်တဲဒၣ်လဲာ် နပကဒုး သုအနၢ် ရှံးလၢပျိလီၤ အတပျိနီတဘျီဘၣ်အံၤ, ဘၣ်မနုၤဘၣ်တပျိဘၣ်လဲၣ်န့ၣ် တၢ်လၢယအဲၣ်ဒိးတဲအီၤန့ၣ် အံၤ နပျိအီၤဒီဘ့ၣ်န့ၣ် တပျိဘၣ်, နာ်က့န့ၣ် နကဘၣ်ဟံးအိၣ်လၢနကစၢ်ကီၢ်န့ၣ် တက့တက့ဒီး ဒ်သိးအဝဲဝါသ့ၣ်မ့ၢ်နီၤ, ဝါသ့ၣ် မဲလါသ့ၣ်, ဒီးအဝဲန့ၣ် AA သ့ၣ်မ့ၢ် ကစၢ်အတၢ်ခွဲးတၢ်ယာ်မ့ၢ်အိၣ်ဖဲန့ၣ်ဝံၤလီၤန့ၣ်, အဃိသတးန့ၣ် ကလဲၤမၤလီၤပှီၢ် တဟံးတဖျၢၣ်လၢ ပှၤတ့ထီၣ်ဝံၤဒီး နလဲၤဃ့ မ့ၢ်လဲၤဃ့ပှ့ၤလူၤဒီဖျၢၣ်ဒၣ်မ့ၢ် ကညီဒံးဧါ, နလဲၤဃ့အီၤဟံၣ်ထူၣ်လၢခၢၣ်သးတထူၣ် ပှၤတတုၤပှၤတဟ့ၣ်နၤဘၣ်, အဝဲန့ၣ်တခါ, ဆူညါထံၣ် အဝဲ ပကတဲလဲၣ် ဒ်သိးပတဲကိးန့ၣ် အဝဲ မၤတၢ်ပၢၢ်ဆၢ, မၤတၢ်ပၢၢ်ဆၢဝဲန့ၣ် ပှၤလၢပယီၤမ့ၢ်ကိးတၢ်ဘီကိး ကိးပိာ်ဝဲအခံန့ၣ် ပျုၢ် အဘီတိလၢဟံၣ်ခါန့ၣ်မ့ၢ်ဧါ, တၢ်ဝဲန့ၣ်န့ၣ် တၢ်ဝဲတၢ်လၢဟံၣ်ခါန့ၣ် အဝဲန့ၣ်န့ၣ် တၢ်မၤစၢၤလၢ Nippon Foundation မ့ၢ်နီၤ, ကဲ Nippon Foundation ဝဲန့ၣ် တၢ်လၢဟံၣ်ဆၢန့ၣ် အဝဲန့ၣ်မ့ၢ်အီၤလဲၣ် ဒ်တၢ်လၢတလၢာ်ကျိချံနီတဘါဘၣ်, တလၢာ်ကျိချံနီတဖျၢၣ်ဘၣ်, ဒီးတလၢာ်တၢ်သွံၣ်နီတလီၤဆီဘၣ်, ဒီးအဝဲန့ၣ် တလၢာ်ဝဲဒၣ်ပတဲလဲၣ် ကပၢၤဝါနီတကဲးဘၣ်မ့ၢ်နီၤ, ဘၣ်မနုၤဆိလဲၣ်န့ၣ် ပကတဲဟံၣ်ထွဲန့ၣ် မၤပှၤကညီဖိအိၣ်ဝဲတမုာ်နီတဂၤဘၣ်, ဟံၣ်ဃဲသဲဟံၣ်ထွဲ ပှၤကညီအိၣ်ဝဲတမုာ်ဘၣ်, အဃိသတးန့ၣ်န့ၣ် ဒ်သိးလ့က့ၤကိးမုၢ်ထံဆၢကီၢ်ဆၢဝဲမဲာ်လၢန့ၣ်တဆီတဆီမုၢ်န့ၣ် အဝဲပှၤကညီအိၣ်တမုာ်ဘၣ်, အဘျီန့ၣ် ပယီၤန့ၣ် က့ၤကိးလီၤဝဲဒၣ်, အဘျီန့ၣ် တုၤလၢပှၤကညီအိၣ်တမုာ်ဘျီန့ၣ် အဝဲ ပယီၤန့ၣ်က့ၤကိးလီၤဝဲဒၣ်ခီန့ၣ်မ့ၢ်နီၤ, အပှၤလၢအအိၣ်လၢခုဝ့ၢ်ခိၣ်ဟံၣ်ဒိၣ်ဃီဒိၣ်ဆၢန့ၣ် အဝဲ ဟဲဒုးအိၣ်ဝဲမး, တုၤလၢအဒုးအိၣ်လီၤဝဲန့ၣ် နဟီၣ်ခိၣ်ဒီးနတၢ် ဒီး ပယီၤဟဲအိၣ် ဒီးတၢ်သွံၣ်တလီၤဆီနီတဖျၢၣ်ဘၣ်, တၢ်တလၢာ်အစ့နီတဘါဘၣ်, တၢ်ဟံၣ်ကဲထီၣ်တဖျၢၣ်, အဃိသတးန့ၣ်မ့ၢ်ဒၣ်ဝဲ တၢ်ဂ့ၢ်လိာ်ကွဲမး, ခီပညီန့ၣ်မ့ၢ်ဒၣ် ပယီၤဂ့ၢ်လိာ်ကွဲစုလိာ်ကွဲ, ဒီး ကလုာ်ဒိၣ်ခိၣ်နၤဒီး အီၤပီသးလၢ ကိးဂီၤအီၤ, ပတဲလၢပှၤဒဲးသိးလီၤပတဲ အဝဲန့ၣ် SSPP ဧါ SSA ဧါ မ့ၢ် TNLA အိၣ်ကီၢ်စဲၣ်ဖဲန့ၣ်တဘ့ၣ်ဃီဒီး အဝဲသ့ၣ်အံၤ တူနၤသး အဃိသတးန့ၣ် ကမၤလၢကီၢ်ပယီၤ federal န့ၣ် တၢ်ပှၤပျုၢ်တၢ်တဲ ပှၤပျုၢ်တၢ်မၤ, ဒီးယတပျုၢ်ဘၣ်, ယတပျုၢ်ဘၣ် ယတယုၢ်ဘၣ် ယတမၤပိာ်အခံစ့ၢ်ကီးဘၣ်, အန့ၣ်ပဒုးတၢ်န့ၣ် ပကဒုးလီၤပထံန့ၣ်ကီးလီၤ အဘျုးလီၤ.